မၤဝဲလၢ်တကဲးဒီး တမူတကိးဘၣ်တဟဲကွၢ်တၢ်နီတဂၤလၢၤ, တလးပညီနုၢ်ဘၣ်ယၤအံၤ မူတကိးဘၣ်အံၤ, ဘၣ်ယၤတဟါတဟါန့ၣ် မူတကိးအိၣ်လၢ line န့ၣ် အိၣ်တဘျုးကယၤညါယတဲ တထံၣ်ကွၢ်ကၠူၣ်လၢနၤ, မ့ၢ်မၤတဟါအံၤ မ့ၢ်တဘၣ်ဘၣ်ဟါ. အဝဲ ဒၣ်လီၤတၢ်ကျိ ဘၣ် add friend အီၤကဲ, ဘၣ် invite အီၤကဲ. ကလိမုၢ်ဟါ ကလိကဝံၤအီၤဒီးဒ်အံၤ, နီၢ်ပြံဖိ စောင့်ကြည့်ကိုဒီး ပြူပြူ ထူ คนงาน ဖးတဘၣ်ဘၣ်ယိၤဒုး ကွၢ်တၢ်တဂၤလၢ် အဝဲ ထံၣ်တဂၤဒီး မ့ၢ်ကွၢ်တၢ်တဘၣ်ဘၣ်ဟီ တလးကြီယဲၢ်ဘၣ်တၢ်အံၤ ကိၣ်ကိၣ်ဆၣ် န့ၢ်ကျိၣ် is what န့ၢ်ကျိၣ် ကဲဟါလၢအံၤနီၤ န့ၢ်ကျိၣ် ယကမၤတၢ်ဘိးဘၣ်သ့ၣ်ညါတကဲး, ယအိၣ်ခိးမူတကိးတဘၣ်န့ၣ် ယကမၤလၢလၢ်, မူတကိးဘၣ်တထံၣ်ကွၢ်တၢ်နီတဂၤ, တလးကြီယဲၢ်ဘၣ်, န့ၢ်ကျိၣ်မ့ၢ်နအိၣ်ဖဲလဲၣ်, အိၣ်ဘူးအိၣ်တံၢ်ဒီးပှၤယၤမ့ၢ် တၢ်လွဲဂီၤကပြုၢ်ကပြီၤ, ယကမၤတၢ်ဘိးဘၣ်သ့ၣ်ညါတကဲး, ဘၣ်ဃးလၢ အဝဲကသံဂ့ၤကပၢ်ဂ့ၤ တဘၣ်မး, လၢညါအိၣ်လၢဟံၣ်နာ်က့ ပှၤမၢမၤနၢ်ကးလီၤ မၤတဘၣ်လၢၤဘၣ်နီၤ, လၢခံလၢညါ နဖျီညီနုၢ်နၢ်ကးဘၣ်ယၤအံၤ, တၢ်ဖျီနၤဒ့ဘၣ်ယၤ နဖျီ နၤဒ့သး မ့ၢ်နၢ်သး မ့ၢ်ခါသး သးမျိုးမျိုးနီၤ. အိၣ်ခိးကၠိနီၤ ယကမၤတၢ်ဘိးဘၣ်သ့ၣ်ညါတခါဒီး အဝဲယတဲမ့ၢ်ဝံၤလီၤဒီး တဲဘၣ်သမူသကိး နပုၢ်နဝဲၢ် သ့ၣ်တဖၣ်ယဲနီၤ. အဝဲ ကိၣ်ကိၣ်ခၣ် ကိၣ်ကိၣ်ခၣ် န့ၢ်ကျိၣ်ဟါလၢအံၤနီၤ ကိၣ်ကိၣ်ခၣ် ခီဖျိ ဆၢအဲၣ်သးဘိ နီၢ်ပျၢ်ပျၢ် ကဲဟါလၢအံၤနီၤ ဟါလၢကိးဂၤဒဲးလီၤ. ပှၤမ့ၢ်အိၣ်ပှၤလၢ်ဒီး ပှၤတဲဝဲ ယမ့ၢ်ကွၢ်ပှၤတၢ်ပှၤတဲ အသကိးဝဲဖျါထီၣ်အဂၤပှဲၤနံၤပှဲၤနံၤ ယတၢ်ယကွၢ်မးတဘၣ်ဘၣ်နီၤ သကိးဝဲဖျါထီၣ်ပှဲၤဂၤလဲၣ် ယတသ့ၣ်ညါဘၣ်. ဟဲဖျါထီၣ်ယဒွးတဘၣ်လဲၣ်. အဝဲသ့ၣ်ဟဲတဲဝဲ ဝဲဖျါလံ 10 20 လဲၤကွၢ်ဝဲဖဲလဲၣ်လိၤလဲၣ်သ့ၣ်ညါဘၣ်. စိစ့ကီၢ်မူ ဟါလၢအံၤနီၤ စိစ့ကီၢ်မူ ယကမၤတၢ်ဘိးဘၣ်သ့ၣ်ညါတကဲး အိၣ်ဖှိၣ်ယၤယ့နီၤ. ဖါတံၢ် ဖါတံၢ် ယမါဖါတံၢ် အိၣ်ဖျဲၣ်ခဲအံၤ မ့ၢ်အိၣ်လၢဝ့ၢ်တကူၣ်ဧါ အိၣ်ဖျဲၣ် မင်္ဂလာပါနီၤ. မင်္ဂလာပါနီၤ. အဝဲတံၢ်သးကဲ ခိၣ် ကနၣ်ဝဲနီၤ 6 နၣ်ရံၣ် မံးနံး 40 အိၣ်ခိးဝဲ 1 မံးနံး 2 မံးနံးဒီးဘျီ ယကဘိးဘၣ်သ့ၣ်ညါတၢ်တခါနီၤ. အဃိန့ၣ် ကနၣ်စၢၤယ့ၢ်လၢနီၤ တဘျီတခီၣ်လီၤ ယတဟံးတၢ်ဆၢကတီၢ်မံးနံးအါဘၣ်. ယတမၤတံာ်တာ်ဘၣ် ယသမူသကိးသ့ၣ်တဖၣ်အါယ့ၢ်ဘၣ်. နာ်က့အရ့ဒိၣ်ယံာ်လၢယဂီၢ်လၢပှၤဂီၢ်ဒီးအရ့ဒိၣ်တဒိၣ်ဒီးတသ့ၣ်ညါဘၣ်နီၤ. သရၣ်ပှ့ၤ, သရၣ်ပှ့ၤအဝဲ ဟဲဖျါက့ၤ မုၣ်နီၤ, ဟါလၢဂ့ၤနီၤ မုၣ်နီၤ, နီၢ်မုၣ်မိၢ်ဧါ, ဒ်အံၤမ့ၢ်နီၢ်မုၣ်မိၢ်ဧါ နီၢ်မုၣ်ပၢ်, สวัสดีครับ ဃိ နၣ်ရံၣ် 42 မံးနံး ယကစးထီၣ်လီၤ. နီၢ်မုၣ်နီၤ, မုၣ်နီၤနအိၣ်ဖဲလဲၣ်ခဲအံၤ, ဟါ, နီၢ်မုၣ်မိၢ်မ့ၢ်လဲၣ်, အဝဲမၤယဟါ, အိၣ်ဆူၣ်အိၣ်ချ့ဧါ. ယကမၤ live ခဲအံၤန့ၣ် ဘၣ်ဃးလၢ အဝဲယကတဲဒုးသ့ၣ်ညါဘၣ်တမူတကိးသ့ၣ်တဖၣ်ဘၣ်ဃးလၢ အဝဲ ယဒုးအိၣ်ထီၣ်ဝဲ channel တခါန့ၣ်မ့ၢ်နီၤ, ဒ်သိးလၢ ပှၤကသ့ၣ်ညါဒီးကတိၤစၢၤမၤစၢၤဆီၣ်ထွဲစၢၤန့ၣ်မ့ၢ်နီၤ. ဃိ နၣ်ရံၣ် 42 မံးနံးဘၣ်လံ. အဃိန့ၣ် အ့အ့စါ, ပှၤ အ့အ့စါဒီး ပမၤလိာ်မတၢ် ကယံာ်လိာ်မတၢ်အိၣ်. ကဲ, ဟါလၢကိးဂၤဒဲးနီၤ. တဟါညါအံၤန့ၣ် ယအိၣ်န့ၣ် ယဆိကမိၣ်မ့ၢ်နီၤ, ယဒုးအိၣ်ထီၣ်ဝဲဒၣ် channel တခါလၢ YouTube ပူၤန့ၣ်မ့ၢ်နီၤ. အဝဲန့ၣ်အမံၤန့ၣ် မ့ၢ်ဝဲဒၣ် ယကွဲးလၢကီၤလၤဝါ, အဝဲန့ၣ် ယကွဲးလီၤလၢ Karen and their herbal medicine နီၤ. အခီပညီလၢပှၤကညီန့ၣ် ပှၤကညီဒီးကသံၣ်သ့ၣ်ဝၣ်စဲသ့ၣ်တဖၣ်န့ၣ်မ့ၢ်နီၤ. အဃိန့ၣ် ယတၢ်မုၢ်လၢ်အိၣ်လၢ ယကမၤဝဲဒၣ် channel တခါအံၤန့ၣ် ခီပညီန့ၣ် ယကထၢဖှိၣ်က့ၤဝဲဒၣ်ပှၤလၢ သ့အသူညီနုၢ်နီၤ, အသ့အတၢ်သ့တၢ်ဘၣ်အိၣ်လီၤဆီ လၢအကူစါယါဘျါအသးနီၤ, ခီပညီလၢမ့ၢ်ဆိက့ဆါဘီနာ်က့န့ၣ် အဝဲသူညီနုၢ်ကသံၣ်တဖၣ်န့ၣ်နီၤ, ဒီးဘၣ်လိၣ်ဂ့ၤမး, အဝဲန့ၣ်တမ့ၢ်ကသံၣ်ကီၤလၤဝါဘၣ်, မ့ၢ်ကီၢ်မုၢ်နုာ်ကသံၣ်ဘၣ်, ခီပညီကသံၣ်လၢ တၢ်သ့သူသ့သၣ်မ့ၢ်ဂ့ၤနီၤ, သ့ဂံၢ်ဝၣ်စဲမ့ၢ်ဂ့ၤနီၤ, တၢ်မုၢ်တၢ်ဘိမ့ၢ်ဂ့ၤ, ဝဲတၢ်တဖၣ်န့ၣ်မ့ၢ်နီၤ. ဒ်သိးလၢအဝဲ Karen and Herbal Medicine Channel အဝဲန့ၣ် ဖဲအံၤမါ ပဒီပုၢ်ဝဲၢ်ပနၢ်လၢမါကၠူရံ ကွဲးဝဲန့ၣ်မ့ၢ်နီၤ, အရ့ဒိၣ်မးလၢယဂီၢ်. အဃိန့ၣ် လၢယဂီၢ် ယထံၣ်လၢအရ့ဒိၣ်အဃိန့ၣ် ယကဆိကမိၣ်ထံက့ၤန့ၣ် ထဲယၤတဂၤအဂီၢ်ဒီး ထဲယၤတဂၤဒီး တမ့ၢ်ဘၣ်နီၤ. ပှၤကိးဂၤဒဲးအဂီၢ်ဒီးအရ့ကဒိၣ်ဝဲ နာ်က့အီၤဒီး ပမ့ၢ်ကွၢ်လၢ အမံၤဟီဒ်န့ၣ် အိၣ်ဝဲဒၣ်လၢ Karen and their herbal medicine ပှၤကညီဒီးအကသံၣ်သ့ဝၣ်စဲသ့ၣ်တဖၣ်အဃိန့ၣ် ဘၣ်ထွဲလၢပှၤကညီလီၤနီၤ. ဒီးမ့ၢ်တဲလၢပှၤကညီဒီး ပှၤကညီဒီတကလုာ်ညါ အဃိန့ၣ် အဝဲန့ၣ် အမံၤန့ၣ် တကွီၣ်လဲၢ်ထီၣ်မးနီၤ, တမ့ၢ်ပှၤတဂၤဖိခံဂၤဖိဘၣ် ပှၤကညီ ဒီးကသံၣ်သ့ဝၣ်စဲအတကွီၣ်ဖးလဲၢ်ညါ. အဃိန့ၣ် channel ဝဲအံၤန့ၣ် ပကဟူးက့ၤအီၤဒ်သိးဒီး အဝဲဒၣ်မံၤအသိးန့ၣ်လီၤနီၤ. ပကမၤဒိၣ်ထီၣ်ထီထီၣ်အီၤ, ပကမၤသကိးအီၤ, သမူသကိးသ့ၣ်တဖၣ် ဆၢမုၢ်လၢ်လၢကဆီၣ်ထွဲမၤစၢၤယၤ အဝဲ ပတဲလိတၢ်ဆီၣ်ထွဲမၤစၢၤ တၢ်ဖံးသကိးမၤသကိးန့ၣ် ပမၤသကိးတၢ်သ့လၢကျဲအဘိဘိလီၤမး. ပဆီၣ်ထွဲမၤစၢၤလိာ်သးကသ့လၢကျဲအဘိဘိလီၤ. အဃိန့ၣ် အဝဲ ယတဲလီၤတၢ်ဘိးဘၣ်သ့ၣ်ညါတခါ ဟဲမၤစၢၤ သီၣ်ဂၤဖံးဘိးဘၣ်ယၤန့ၣ်ဒုး ဆၢမုၢ်လၢ်လၢယမ့ၢ်ပာ်လီၤကသံၣ်ကသီသ့ၣ်တဖၣ်န့ၣ်မး တမူတကိးသ့ၣ်တဖၣ်န့ၣ် ကလၢ်တၢ်ယဲနီၤ, အဝဲမ့ၢ် ဒီးကဟ့ၣ်ကူၣ်ဟ့ၣ်ဖးယၤယဲနီၤ, နတၢ်န့ၣ်လိၣ်ယၤန့ၣ်လီၤ လိၣ်ယၤန့ၣ်လီၤနီၤ. အဝဲဆၢမုၢ်လၢ်လၢ အဝဲ ကဟ့ၣ်ကူၣ်ဟ့ၣ်ဖးယၤ ဒီးကထုးစုနဲၣ်ကျဲယၤက့နီၤ, ဒီးမ့ၢ်ဂ့ၤလံန့ၣ် ကဆီၣ်ထွဲယၤဧၢ, မၤမ့ၢ်ဆူကကန့ၣ်မးနီၤ. အဝဲန့ၣ် ယအဲၣ်ဒိးဘိးဘၣ်သ့ၣ်ညါဒၣ်လၢတဟါညါအံၤန့ၣ် ဘၣ်ထွဲတၢ်ဂ့ၢ်ဝဲန့ၣ်မ့ၢ်နီၤ. Karen and their traditional medicine ဒီး တၢ်လၢကသံၣ်သ့ၣ်ဝၣ်စဲန့ၣ် ပသ့ၣ်ညါလီၤလၢပှၤကညီဖိအသိးအကျါန့ၣ် ပှၤတဂၤ လၢတၢ်လီၢ်တတီၤတီၤန့ၣ် ပှၤသ့ အဂၤအမံၤ အဂၤအမံၤ အဂၤအမံၤလီၤနီၤ. လၢသုးက့တဘ့ၣ်တဘ့ၣ်တဘ့ၣ်န့ၣ် တၢ်ဆါတခါဃီအဖီခိၣ်န့ၣ် သူဝဲဒၣ်ကသံၣ်သ့ၣ်တဖၣ်န့ၣ် တဒ်သိးဘၣ် နာ်က့ဘၣ်လိာ်လီၤ. ပတဲဒိလၢနီၣ်တခါ နီၣ်ဖိတခါဃီ ဒ်လဲၣ်မးန့ၣ် ပှၤသူအီၤဘၣ်လိာ်ဒီးတၢ်ဆါတဘျုးမံၤညါ ပတသ့ၣ်ညါဘၣ်နာ်က့န့ၣ် ပမ့ၢ်တဃိထံအီၤဘၣ် ပတသ့ၣ်ညါဘၣ်နီၤ. ပမ့ၢ်တမၤဒိၣ် အဝဲ ပမ့ၢ်တဃုသ့ၣ်ညါဘၣ် ပတသ့ၣ်ညါဘၣ်နီၤ. အဝဲ ကသံၣ်သ့ၣ်ဝၣ်စဲသရၣ်တနီၤတဲဝဲ တၢ်လၢဟီၣ်ခိၣ်တဘ့ၣ်အချၢန့ၣ်မ့ၢ်တဲဝဲ နဟးထီၣ်ဟးလီၤတနံၤတနံၤန့ၣ် နမ့ၢ်လဲၤလၢခ့ပှၢ်ပူၤန့ၣ် နဟးန့ၣ် နထံၣ်သ့ၣ်တခိၣ်န့ၣ် အဂ့ၤကသံၣ်လီၤ. နဟးနယီၤခိၣ်သ့ၣ်န့ၣ် နတသ့ၣ်ညါဘၣ် အဝဲန့ၣ်အဂ့ၤကသံၣ်လီၤ. တၢ်မ့ၢ်အဂ့ၤကသံၣ်ဒ်လဲၣ်ဟီ ပတသ့ၣ်ညါဘၣ်နီၤ. လၢတၢ်ဂ့ၢ်ဒ်န့ၣ်အဖီခိၣ်န့ၣ်န့ၣ် ယဲန့ၣ် ယအဲၣ်ဒိးထၢဖှိၣ်ဝးဖှိၣ်က့ၤဝဲဒၣ် အဝဲပှၤကညီဖိ အတၢ်သ့တၢ်ဘၣ်လီၤဆီ မိၢ်ပၢ်ဖံဖုလၢ အတၢ်ဃုသ့ၣ်ညါ ခီပညီတၢ်ဃုသ့ၣ်ညါဃာ်သ့ၣ်တဖၣ်န့ၣ်မး ပကထၢဖှိၣ်ဝးဖှိၣ်က့ၤအတၢ်, ယကထၢဖှိၣ်ဝးဖှိၣ်က့ၤအတၢ် မ့ၢ်ဘျီန့ၣ် ယကမၤဒိၣ်ထီၣ်ထီထီၣ်က့ၤအတၢ် မၤဂ့ၤထီၣ်ဝါထီၣ်က့ၤအတၢ် ဒီးပာ်ကီၤဃာ်က့ၤ အတၢ်သ့တၢ်ဘၣ်သ့ၣ်တဖၣ်န့ၣ်မးနီၤ အဝဲတၢ်မုၢ်လၢ်ယဲန့ၣ် ဒီးတၢ်မၤဝဲန့ၣ်ဒုး ပမၤတဂၤဒုး တညီဘၣ်. မ့ၢ်ညီနၤဂ့ၤ တမ့ၢ်လၢအကဲထီၣ်လိၣ်ထီၣ်ထဲန့ၣ်ဘၣ်နီၤ. ကဘၣ်မ့ၢ်ပှၤအါဂၤ မ့ၢ်မၤသကိးတၢ်ဒီးပှၤ, ပှၤအါဂၤမ့ၢ်ဆီၣ်ထွဲပှၤမး အဝဲန့ၣ် အမိၢ်လံၤမိၢ်ပှၢ်န့ၣ် ကဖျါဝဲ ဒိၣ်ထီၣ်ဒိၣ်ထီၣ်ဒိၣ်ထီၣ်ဝဲရုၢ်ရုၢ်မးနီၤ. ပှၤတဲယၤလဲၣ် ဝၣ်သဘိန့ၣ် တတဲာ်ထံဘၣ်နီၤ, ပှၤတဂၤန့ၣ် တဝံၤတၢ်မံၤဘၣ်. ဆှါအါဘ့ၣ်န့ၣ် ဆှါကျၢၤ ပှၤတဲဝဲဒၣ် ဆှါအါဘ့ၣ်မးဆှါကျၢၤ, အဃိန့ၣ်န့ၣ် ဒ်န့ၣ်လီၤ. တၢ်မၤတခါဂ့ၤတခါဂ့ၤန့ၣ် အဝဲလဲၤသးကန့ၣ်လီၤမးနီၤ. အဃိန့ၣ် သုမ့ၢ်ထံၣ်ဘၣ်ဃးလၢယပာ်လီၤကသံၣ်သ့ၣ်ဝၣ်စဲန့ၣ် အဝဲ share န့ၢ်ယၤမ့ၢ်အါအါနီၤ, ဒ်သိးပှၤကသ့ၣ်ညါအါအါ, ပှၤကညီဖိသ့ၣ်တဖၣ်န့ၣ် ကသ့ၣ်ညါအါအါ ဒီးလၢသုအိၣ်နီၤ သုမိၢ်သုသကိးအကျါနီၤ, လၢသုဒူသုသဝီမ့ၢ်ဂ့ၤ, သုနီၢ်ကစၢ်ဒၣ်ဝဲမ့ၢ်ဂ့ၤ, သုမ့ၢ်သ့ၣ်ညါ သုကသံၣ်သ့ၣ်ဝၣ်စဲလၢသုသူညီနုၢ်အီၤ ဒီးဘၣ်လိၣ်စဲဃဲၤလီၤ, ဘၣ်လိၣ်တပှၢ်တၢၢ်လီၤ. ပဟ့ၣ်တၢ်ဒိ ဒိယၤ ယဘၣ်တၢ်ဘီမဲာ်နီၤ, တမ့ၢ်ဘၣ်, ယကတဲပျးနၤ ဘူးတၢၢ်ဖဲမးယတိၤဖါတံၢ်တဂၤနီၤ, အဝဲန့ၣ် အတၢ်ဆါန့ၣ် လဲၤသးဒ်သိးလၢတၢ်ဘၣ်အ့ၣ်လီၤနီၤ, ခီပညီန့ၣ် အီၣ်တၢ်န့ၣ် အီၣ်တၢ်ဝံၤ, မ့ၢ်မုၢ်အီၣ်ဝံၤလီၤ. ဘၣ်ဆၣ်နာ်က့န့ၣ် အအ့ၣ်ဆါအီၤဒုန့ၣ် မၤသးအ့ၣ်ဆါတမုာ်ဘၣ်, အ့ၣ်ဆါန့ၣ် တဘျီဘျီန့ၣ် ဘၣ်ကီဝဲနးတုၤချုး ဒီးတဘျီဘျီန့ၣ် လီၤလၢအသွံၣ်, ဒီး အအ့ၣ်န့ၣ်လီၤပှဲၤ, လီၤဝဲမုာ်မုာ်တမုာ်မုာ်ယါန့ၣ်မးနီၤ, အကဲန့ၣ် ကိးမးတဘၣ်ဘၣ် တၢ်ဆါတခါန့ၣ်, အလဲၤသးဒ်သိးလၢတၢ်ဘၣ်အ့ၣ်လီၤ. ဒီးအဝဲဘၣ်တူၢ်ဝဲဒၣ်တၢ်ဆါဝဲန့ၣ်န့ၣ် ဘူးကိးတနံၣ်ညါ ယသံကွၢ်ဒိးန့ၣ်, ယသံကွၢ်သံဒိးန့ၣ်, ဘၣ်တူၢ်ဝဲဘူးကိးတနံၣ်ညါမ့ၢ်ဝံၤဒီး အဝဲဘၣ်လဲၤကူစါ ယကးအီၤန့ၣ်, နလဲၤတၢ်ဆါဟံၣ်ဖဲလဲၣ်, ဒီးဖဲဟီဒီးအိၣ်ဘူးဒီးကီၢ်ဆၢယၤဟီဒီးတဲဝဲ, သးဝဲန့ၣ်, ဖဲသးတန့ၢ်ဒံးကသံၣ်တခါအံၤဘၣ်န့ၣ်, သးလဲၤကူ, သးလဲၤ ယါသး ခီပညီလဲၤယါသးလၢ မဲၢ်ဆီးဖးဝီတၢ်ဆါဟံၣ်မးနီၤ. ဒီး န့ၢ်ကသံၣ်န့ၣ် ဘၣ်လိၣ်ကစီဒီလီၤ, တဘၣ်လိၣ်ဘၣ်တမ့ၢ်ဘၣ် ဘၣ်လိၣ်, တၢ်မ့ၢ် အတၢ်ဆါန့ၣ်တလီၤမၢ်ဘၣ်မးနီၤ, အတၢ်ဆါန့ၣ်တလီၤမၢ်ဘၣ်, မ့ၢ်အီၣ်လီၤဝဲဒီး အတၢ်ကိးညၣ်ထီၣ်ယါန့ၣ်မးနီၤ. အဝဲကသံအီၤန့ၣ် ယသံကွၢ်အီၤန့ၣ် နန့ၢ်ကသံၣ်ပှဲၤခါလဲၣ်. အဝဲတဲယၤ န့ၢ်ကသံၣ်န့ၣ်ခံခါမးနီၤ, ကသံၣ်သရၣ်န့ၣ်ဟ့ၣ်အီၤကသံၣ်ခံခါ, ဘၣ်အီတခါမ့ၢ်ဘျီန့ၣ် ပတဲယၤလဲၣ်နီၤ, ကဒီးကဒီး အဝဲန့ၣ် ဘၣ်ထွံလၢခံပူၤတခါမးနီၤ, တၢ်ဘၣ်အ့ၣ်ဒီး ခံခါန့ၣ် ကသံၣ်ခံခါန့ၣ် သူတွဲဝဲဒၣ်တဘျီဃီလီၤ. ဒီးတၢ် အတဘၣ်လိၣ် အဘၣ်လိၣ်ကၠီဒီလီၤ, တၢ်မ့ၢ်ဟီဒုး အတဘျါတုာ်ဘၣ်, လၢအဂီၢ်န့ၣ် အဝဲတဲန့ၣ် တဘျါတုာ်ဘၣ်, ဒီးတလီၤမၢ်လိၤဘၣ်ယဲန့ၣ်မး. ကသံၣ်မ့ၢ်လၢာ်ဒီး အဝဲဘၣ်လဲၤကဒါက့ၤတၢ်ဆါဟံၣ်, ကသံၣ်မ့ၢ်လၢာ်ဒီး ဘၣ်လဲၤကဒါတၢ်ဆါဟံၣ်ဒီး အကစၢ်န့ၣ် တူၢ်ဝဲ ဘၣ်အီၤနးယံမးနီၤ တဲဝဲ. အဃိန့ၣ် ယတဲအီၤမ့ၢ်ယါန့ၣ် တၢ်ဆါဟံၣ်န့ၣ် ခဲကဲအိၣ်ဒံးအီၤ, အဝဲတဲယါန့ၣ် တအိၣ်လၢၤဘၣ်. တမ့ၢ်ယါန့ၣ် လဲၤဘျါက့ၤလၢကသံၣ်မတၤဒု, အဝဲတဲယၤန့ၣ် အဘျါက့ၤလၢ အဝဲန့ၣ်လၢလီၢ်ခံန့ၣ် အဝဲန့ၢ်က့ၤဝဲဒၣ်လၢ ကီၤလၤသူကသံၣ်သရၣ် ဘ့ဒီတဂၤမးနီၤ, ခီပညီကသံၣ်သ့ဝၣ်စဲသရၣ်တဂၤမး. အတၢ်ကွၢ်ဂီၤဒီး တၢ်တဲဝဲအီၤန့ၣ် နတၢ်ဆါန့ၣ်န့ၣ် အတၢ်ကွၢ်ဂီၤသးဒီး တၢ်တဲယါ နတၢ်ဆါန့ၣ် နဘၣ်အီကသံၣ်ဝဲန့ၣ်မး, နမ့ၢ်အီကသံၣ်ဝဲန့ၣ် အဘျါလီၤတဲဝဲ. ဒီး တၢ်တဲအီၤကသံၣ်မတၤဒု, အဝဲတဲဝဲ အတၢ်တဲအီၤလၢ ခီပညီန့ၣ် ခီပညီန့ၣ် ယလဲၣ် အတၢ်တဲအီၤလၢမၤအီၣ်ဝဲဒၣ်တကွံဝါအသၣ်န့ၣ်မးနီၤ, ဆီလီၤတဘျံးတဘျံးတဘျံး, မ့ၢ်ဘျီန့ၣ် ဖှူအီၤဒီး ဃါအီၤဒီးတယီကမူၣ်န့ၣ် မ့ၢ်နၢၤနၢၤ, မ့ၢ်ဘျီန့ၣ် နကၠီၣ်ထီၣ်န့ၣ်, နကၠီၣ်ထီၣ်ဘျီဒုး နအီၣ်ယၤန့ၣ်မး, ခီပညီန့ၣ် နအီၣ်ဒုးတဝံၣ်ဘၣ်, အဝဲတဲဝဲ တၢ်တကွံဝါဒီး နကၠီၣ်အီၤဒီး နဃါပၠးတယီကမူၣ်နၢၤနၢၤဘျီဒုး နအီၣ်ကဝံၣ်ဝဲလဲၣ်နီၤ, နအီၣ်န့ၢ်ဆူၣ်န့ၣ် အတၢ်တဲအီၤ နမ့ၢ်အီၣ်တၢ်ဝဲန့ၣ် ဘျါလီၤမးနီၤ, အတၢ်တဲပၠးသးမ့ၢ်ဘျီန့ၣ် အတၢ်မၤဒုးအီၤညီသးတဲဝဲ, မၤဒုးအီၤသး, အတၢ်မၤန့ၢ်သးတကၠီၣ်, ဒီးသးအီၣ်န့ၣ် သးအီၣ်ဒုး တၢ်နအီၣ်တဝံၣ်ဘၣ်ယါန့ၣ် နဘၣ်အီၣ်ကျဲးစၢးအီၣ်နာ်က့ အီၣ်တဘျီဃီတလၢာ်ယဘၣ်, အီၣ်ဖဲအီၣ်လၢာ် အီၣ်ဖဲအီၣ်န့ၢ်န့ၣ် တဲဝဲ, အီၣ်ဝဲ တကွံဝါတကၠီၣ်န့ၣ် အီၣ်ဝဲတံာ်တာ်ဝဲဒၣ်လွံၢ်သီ, တလၢာ်တဝါဒံးဘၣ်. နာ်က့တဲဝဲ တၢ်အီၣ်တုၤဖဲလွံၢ်သီဘျီ တၢ်တၢ်န့ၣ် တၢ်သ့ၣ်ညါလၢအတၢ်လီၤမၢ်လံ, ခီပညီတၢ်ဘၣ်ဂီၢ်တဂ့ၤမး. ဒီးမ့ၢ်ယါန့ၣ် ယတဲအီၤ အခဲခဲမး နတၢ်ဆါအိၣ်ဒံးဧါ, တၢ်တၢ်ဆါန့ၣ်လီၤမၢ်လံ. အခီပညီဘျါတုာ်ဝဲဒၣ်လၢသးအီၣ်တကွံဧါန့ၣ် အဝဲသးအီၣ်တကွံကၠီၣ်ဧါန့ၣ် တကၠီၣ်မးတလၢာ်တဝါဘၣ်တဲဝဲ, တၢ်တၢ်ဘျါတုာ်လီၤ. အဃိန့ၣ် အရ့ယထံၣ်လၢ ကသံၣ်သ့ဝၣ်စဲနာ်က့န့ၣ် အရ့တဒိၣ်ဘၣ်တမ့ၢ်ဘၣ် အရ့ဒိၣ်တၢ်ဟီနီၤ. လၢအလီၢ်ကျဲဒၣ်ဝဲန့ၣ် အရ့ဒိၣ်တၢ်ဟီ, အဃိန့ၣ် ပမၤလီၤမၢ်တသ့ဘၣ်. ပကဘၣ်မၤ ပဘၣ်ပှၤလၢသ့ဃာ်မ့ၢ်အိၣ်န့ၣ် ပကဘၣ်ဟံးဃာ် ကၢၤဃာ်ပၢၤဃာ်က့ၤအီၤ, ဒီးပကဘၣ်မၤဒိၣ်ထီၣ်ထီထီၣ် မၤဂ့ၤထီၣ်ဝါထီၣ်က့ၤအီၤတၢ်ဟီ. ဒ်သိးလၢလီၢ်ခံဖိလံၤဟဲလၢလီၢ်ခံဒီး ကညီနီၤ. နာ်က့မ့မ့ၢ်လၢပှၤအိၣ်လၢခူပူၤဝ့ၢ်ပူၤလၢ ထံကီၢ်လၢအလဲၤထီၣ်လဲၤထီတလိၣ်ဘၣ်. တၢ်မ့ၢ်လၢယ channel ဝဲဟီဒီး ယမုၢ် ယတၢ်ပညိၣ်န့ၣ်မ့ၢ်ဒၣ်လၢကညီဖိသ့ၣ်တဖၣ်လၢအအိၣ်လၢကီၢ်ပူၤ ဒီးကညီဖိလၢအအိၣ်လၢတၢ်လီၢ်လၢ ခီပညီတဘူးဒီး ခူၣ်ဒီးဝ့ၢ်ဘၣ်သ့ၣ်တဖၣ်အဂီၢ်မးနီၤ. နာ်က့န့ၣ် ပလိာ်ကွဲအီၤဒီး ပထၢနုာ်လီၤလၢ YouTube အီၤဒီး ကညီဖိလၢအိၣ်လၢထံလီၢ်ကီၢ်ပူၤသ့ၣ်တဖၣ်ဒီး ကွၢ်တန့ၢ်အါဘၣ်. ပှၤလၢကွၢ်န့ၢ်အိၣ်ဒီး ကမ့ၢ်ဒၣ်ပှၤလၢကီၢ်ချၢ ပှၤလၢအိၣ်လၢ အဝဲ လဲဂ့ၤအလီၢ် ဖိလဲဂ့ၤအလီၢ် ကန့ၣ်သ့ၣ်တဖၣ်လီၤ. နာ်က့ပှၤတဖၣ်န့ၣ် အဘူးတံၢ်ကအိၣ်ဝဲဒၣ်လၢ ခိခိၣ်ပှၢ်ကျါလၢတၢ်လီၢ်လၢ အတဘူးဒီးတၢ်ဆါဟံၣ်မတၤဘၣ်န့ၣ် ကအိၣ် အဃိန့ၣ် သု ယဆၢမုၢ်လၢ်လၢ ကကနၣ်ဃာ်ဝဲယၤန့ၣ်မး ယမ့ၢ်ပာ်လီၤ ကကွၢ်ဃာ်ဝဲဒီးအဝဲ လၢလီၢ်ခံပှၤလိၣ်ဘၣ်မ့ၢ်အိၣ်ဒီးကတဲပၠးဝဲယၤန့ၣ်မးနီၤ. ယတၢ် ယကဘိးဘၣ်သ့ၣ်ညါန့ၣ် အိၣ်ယၤန့ၣ်လဲၣ်. ခီပညီန့ၣ် ဆၢမုၢ်လၢ်လၢ ပှၤက ဆီၣ်ထွဲဝဲဒၣ်ယ YouTube channel တခါမးနီၤ, ဒ်သိးကကဲထီၣ်လိၣ်ထီၣ်ဝဲ, ကကဲထီၣ်ဝဲတၢ်ဖံးတၢ်မၤသပှၢ်တၢၢ် ဒီးအမိၢ်လံၤမိၢ်ပှၢ် မုၢ်တနံၤန့ၣ် အမိၢ်လံၤမိၢ်ပှၢ်ကဖျါထီၣ်ဝဲသပှၢ်ကတၢၢ်နီၤ, ကကဲထီၣ်ဝဲ တၢ်ဘျုးတၢ်ဖှိၣ်လၢပှၤကညီဖိ ဒီတကလုာ်ညါအဂီၢ်န့ၣ် အဝဲန့ၣ်ယတၢ်ပညိၣ်မး ဒီး ဒ်သိးယတဲဖဲမုၢ်ကိးလီၤ တၢ်မၤဝဲအံၤဒုး မ့မ့ၢ်နမၤလီၤတဂၤဒုး နမၤတသ့ဘၣ်နီၤ. ပှၤအါဂၤ ကဘၣ်မၤသကိးတၢ်မၤအဝဲန့ၣ် အမိၢ်လံၤမိၢ်ပှၢ်ကဖျါထီၣ်ဝဲ ချ့ဒိၣ်ထီၣ်ဝဲနီၤ. ဒီး ပှၤလၢအလိာ်ကွဲဖိသ့နီၤ, လိာ်ကွဲကလီၤဝါဘၣ် အဖးကလီၤဝါဘၣ်အဂီၢ်ကဒံကဒါသ့ၣ်တဖၣ်န့ၣ်ဟီဒုး သုမ့ၢ်ထံၣ် channel ဒီး subscribe န့ၢ်ယၤယ့နီၤ, like န့ၢ်ယၤယ့, share န့ၢ်ယၤယ့နီၤ. မ့ၢ်ဘျီန့ၣ် အဝဲ ဖဲသုမ့ၢ်သူဘၣ်ကသံၣ်သ့ၣ်ဝဲကဲတခါခါဒီး အဝဲ share န့ၢ်ယၤယ့နီၤ, လၢယတဲလီၤအကျါန့ၣ် မ့ၢ်တဘၣ်ဒံးဘၣ် share န့ၢ်ယၤယ့. အဝဲ ပကပာ်ဖှိၣ်က့ၤအီၤတပူၤဃီလီၤမးနီၤ. ခါဆူမဲာ်ညါန့ၣ် ယဆိကမိၣ်န့ၣ် တၢ်ဖံးတၢ်မၤဝဲအံၤန့ၣ် အဝဲမ့ၢ်တုၤထီၣ်ထီၣ်ဘးလၢပတၢ်မုၢ်လၢ် ပတၢ်ပညိၣ် အဝဲ ခီပညီန့ၣ် ပတဲယလဲၣ်, အမိၢ်လံၤမိၢ်ပှၢ်မ့ၢ်ဖျါထီၣ်လံတစဲးစဲးဒံးဘျီန့ၣ် ယဆိကမိၣ်န့ၣ် ယကလီၤလၢသုးက့ကီၢ်ရ့ၣ်အဂၤသ့ၣ်တဖၣ်ကိးဘ့ၣ်ဒဲးဒီး ပကလူၤဃု အဝဲ သမံသမိးဂ့ၤတၢ်သ့ၣ်တဖၣ်အံၤတမ့ၢ်ဘၣ်, ပက လူၤဃုအါထီၣ်က့ၤလၢသုးက့ကီၢ်ရ့ၣ်အဂၤခဲလၢာ်မးနီၤ. တၢ်ဘၣ်မနုၤလဲၣ် ဒ်သိးယတဲဖဲမုၢ်ကိးန့ၣ် ပကပာ်ကီၤဃာ်ဝဲမိၢ်ပၢ်ဖံဖုပှၤကညီဖိသ့ၣ်တဖၣ် အကသံၣ်သ့ၣ်ဝဲကဲန့ၣ် ခဲလၢာ်န့ၣ် ပကထုးဖှိၣ်က့ၤအီၤ ဖဲတၢ်လီၢ်တလိၣ်အံၤမးနီၤ. ပကပာ်ဖှိၣ်က့ၤအီၤဖဲတၢ်လီၢ်တလိၣ်အံၤဒီး ပှၤကညီလၢအဂၤသ့ၣ်တဖၣ်မ့ၢ်တသ့ၣ်ညါဘၣ်န့ၣ် ဟဲက့ၤနုာ်လီၤကွၢ်ဖဲတၢ်တလိၣ်အံၤဒီး ကသ့ၣ်ညါဘၣ်ဝဲယဲန့ၣ်မး. အဃိန့ၣ် ပကဘၣ်မၤဂ့ၤထီၣ် ကဘၣ်မၤဂ့ၤထီၣ်ဒ်လဲၣ် ဟ့ၣ်ကူၣ်ဟ့ၣ်ဖးလိာ်သးက့နီၤ. အဝဲ တၢ်အံၤ မ့မ့ၢ် အခဲခဲအံၤန့ၣ် ယပာ်လီၤကသံၣ်ခဲခဲအံၤန့ၣ် ပှၤတနီၤနီၤဆဲးကျိးယၤ, နတၢ်န့ၣ်ယတသ့ၣ်ညါ, မ့ၢ်ဒီးတသ့ၣ်ညါဘၣ်. အဃိန့ၣ် တၢ်န့ၣ် ပဘၣ်မၤလီၤတံၢ်က့ၤအီၤ, ဒ်သိးပှၤကသ့ၣ်ညါ, ဒ်န့ၣ် တၢ်လီၢ်တနီၤန့ၣ် အဝဲ 100 ထူၣ်န့ၣ် ပှၤတနီၤနီၤကိးလၢသ့ၣ်ဂံၢ်ဝါ, တနီၤနီၤ အံၤကယံာ်န့ၣ် ပှၤကိးလၢသ့ၣ်စီၤပၤဂၤအိၣ်တနီၤ, ပှၤကိးလၢတၢ်သ့ၣ်တခါဃီန့ၣ် ပှၤကိးအါဂၤအမံၤအဃိန့ၣ် ပတဲနာ်က့န့ၣ် ပှၤတနၢ်ပၢၢ်ဘၣ်မးနီၤ. ဒ်သိးလၢဆံလါန့ၣ် လၢဆံလါန့ၣ် ပှၤတနီၤကိးဝဲဒိၣ်ထး, ဒိၣ်ထး နီၢ်ကီၢ်ပယီၤကျိာ်ဒီးဒိၣ်ထး, နအဝဲကွဲး ပှၤကွဲးလၢပှၤကညီကျိာ်န့ၣ် ယဟံးန့ၢ်ကသံၣ်တခါန့ၣ်အိၣ်လၢဖဲလဲၣ်, ကွဲးလၢဒိၣ်ထး, ကွဲးလၢပှၤကညီကျိာ် ယတနၢ်ပၢၢ်ဒီး လၢလီၢ်ခံမးယသ့ၣ်ညါက့ၤမးနီၤ, တၢ်လၢဒိၣ်ထးအီၤဒ်အကဲဝဲဒၣ်လၢဆံလါမး, အဝဲန့ၣ်ဘၣ်ဃးလၢပှၤသးဘံၣ်အဂီၢ်နီၤ. အဃိန့ၣ် အဝဲတဲပၠးဘၣ်သုမူသုတကိး သုမိၢ်သုပၢ်သုပုၢ်သုဝဲၢ်ယ့ၣ်နီၤ, မ့ၢ်ဘၣ်သးကနၣ်ဘၣ်ဃးလၢ မ့ၢ်ဘၣ်ဃးဃုသ့ၣ်ညါအါထီၣ် မၤလိသ့အါထီၣ်သးဘၣ်ဃးလၢကသံၣ်သ့ၣ်ဝဲကဲန့ၣ် ဟဲနုာ်လီၤကွၢ်ဖဲ ယ channel ပူၤန့ၣ်သ့လီၤနီၤ, ယ YouTube channel န့ၣ်, ယ channel အီၤဒ်အမံၤန့ၣ် ယလဲၤအီၤဒ် ဒ်သိးယတဲပၠးနၤဖဲမုၢ်ကိးန့ၣ်, မ့ၢ်ဘျီန့ၣ် သုမ့ၢ်သ့ၣ်ညါကသံၣ်ကပှၢ်မ့ၢ်အိၣ်န့ၣ် ဆှၢန့ၢ်ယၤသ့နီၤ. ဘၣ်ဆၣ်နာ်က့န့ၣ် တမ့ၢ်လၢ ခီပညီန့ၣ် တဘၣ်မ့ၢ်တၢ်နါစိၤဘၣ်မး ကဘၣ်အိၣ်ဒီးတၢ်အုၣ်သး အလီၤတံၢ်လီၤဆဲး, ခီပညီန့ၣ် တၢ်ဆါဝဲန့ၣ်န့ၣ် ပှၤတဂၤန့ၣ်န့ၣ် ဘၣ်တၢ်ဆါဝဲန့ၣ် အီၣ်ဘၣ်ကသံၣ်ဝဲန့ၣ် အသ့ၣ်ညါဝဲလၢအအီကသံၣ်အဂၤန့ၣ် တဘၣ်လိၣ်ဘၣ်, လၢလီၢ်ခံအက့ၤဘျါက့ၤဝဲဒၣ်လၢကသံၣ်တခါန့ၣ် လီၤတံၢ်လီၤဆဲး, ခီပညီတၢ်အုၣ်သးကဘၣ်အိၣ်ယါန့ၣ်မး, မ့ၢ်ဘျီန့ၣ် အဘၣ်တၢ်ဆါန့ၣ် အဝဲန့ၢ်ပှဲၤနံၣ်ပှဲၤနံၣ် အသူကသံၣ်န့ၣ် အသူတဲဝဲဒီး မနုၤမနုၤဘၣ်အီဝဲတၢ်ဆၢကတီၢ်တံၢ်တၢ်ဆံးယံာ်လဲၣ် ယါန့ၣ်မးနီၤ. အဝဲ ခီပညီမ့ၢ်ဆှၢန့ၢ်ယၤ, မ့ၢ်ဆှၢန့ၢ်ယၤနာ်က့န့ၣ် ကဘၣ်အိၣ်ဒီးတၢ်အုၣ်သးလီၤတံၢ်လီၤဆဲး ယါန့ၣ်မး, အဝဲယပာ်ဖျါက့ၤလၢပှၤအါဂၤသ့ၣ်တဖၣ်သ့မးနီၤ. မ့မ့ၢ်မ့ၢ်တလၢပှဲၤဘၣ်ဃီဒီး ပာ်ဖျါတသ့ဘၣ်, နာ်က့ပှၤမ့ၢ်ဆှၢန့ၢ်ယၤန့ၣ် ယပာ်ဃာ်အီၤလီၤ. ယပာ်ဃာ်အီၤမ့ၢ်တလၢပှဲၤဘၣ်နာ်က့ ဒ်သိးကလၢပှဲၤအဂီၢ်န့ၣ် ယလူၤဆဲးကျိးဒီး ယလူၤမၤလီၤတံၢ်က့ၤယါန့ၣ်မးနီၤ. ဆှၢသ့ အဝဲန့ၣ် ဘိးဘၣ်သ့ၣ်ညါယၤလီၤနီၤ, တဲပၠးဘၣ်သမူသကိးသ့ၣ်တဖၣ်ယဲနီၤ, ပှၤလၢမ့ၢ်တသ့ၣ်ညါဒံးဘၣ်န့ၣ် ဟဲနုာ်လီၤကွၢ်သကိးယဲနီၤ, ဒီးယ Facebook မံၤန့ၣ် မ့ၢ်ဝဲယဲလီၤနီၤ, ဆှၢန့ၢ်လိာ်သးလၢ သမူသကိးသ့ၣ်တဖၣ်ယဲနီၤ, ယ Facebook မံၤန့ၣ် ခဲခဲအံၤန့ၣ် ယ Facebook မ့မ့ၢ်လၢ အဝဲ ယဒုးအိၣ်ထီၣ် page နီၤ, Facebook page နီၤ, အဝဲန့ၣ်မံၤဒ်သိးဒီး YouTube လီၤနီၤ, အမံၤလၢ Karen and their herbal medicine, ခီပညီပှၤကညီဒီးကသံၣ်သ့ၣ်ဝၣ်ရှဲသ့ၣ်တဖၣ်နီၤ, ယပာ်လီၤဒီး logo တဖျၢၣ်န့ၣ်ယဲနီၤ, logo လၢယတ့ထီၣ်ကြီ ယတ့ထီၣ်ဆိဃာ်တဖျၢၣ်န့ၣ်မ့ၢ်နီၤ, အဝဲန့ၣ် logo ဖျၢၣ်န့ၣ် အမံၤအိၣ်လၢ Karen and their herbal medicine ယဲလီၤ. ပှၤကညီဒီးကသံၣ်သ့ၣ်ဝၣ်ရှဲသ့ၣ်တဖၣ် လၢ YouTube နာ်က့ယဲန့ၣ်လီၤနီၤ. အဃိန့ၣ် တဟါညါအံၤ ယဆိကမိၣ်မ့ၢ်ယကမၤ live ယအိၣ်ခိး ပှၤတဟဲ ယမူသကိးသ့ၣ်တဖၣ်တဟဲကွၢ်ယၤနီတဂၤဘၣ်. ဆိကမိၣ်မ့ၢ်ယမၤတၢ်တဘၣ်ဘၣ်, တကၠိဖိလီၤပှၤဟဲကွၢ်ယၤအိၣ်က့နီၤ သမူသကိးသ့ၣ်တဖၣ်. ဆိကမိၣ်မ့ၢ်မူသကိးတဖၣ်မ့ၢ်အလီၤမုၢ်လီၤမၢ်လဲၤလံဧါ. ယအဲၣ်ဒိးဘိးဘၣ်သ့ၣ်ညါယဲလီၤမး, အဝဲတဲပၠးဘၣ်သမူသကိးသ့ၣ်တဖၣ် ယဆၢမုၢ်လၢ်လၢ ပှၤကသ့ၣ်ညါအါအါမး, မ့ၢ်ဘျီန့ၣ် ပှၤကဆီၣ်ထွဲမၤစၢၤယၤအါအါ, အဝဲပှၤကဟ့ၣ်ဂံၢ်ဘါယၤအါအါ, ပကဖီၣ်လိာ်စုမၤသကိးတၢ် ဒ်သိးယတဲဖဲမုၢ်ကိၣ်န့ၣ်, တၢ်မၤဝဲအံၤဃီဒုး ယပညိၣ်ဃာ်လၢ အခဲခဲအံၤန့ၣ် လၢပှၤကညီဖိအကျါန့ၣ် ပှၤကညီ လၢ YouTube န့ၣ်မ့ၢ်က့ၤကွၢ်လီၤန့ၣ် ပှၤကညီဒီးကသံၣ်သ့ၣ်ဝၣ်ရှဲသ့ၣ်တဖၣ်န့ၣ် အိၣ်ပှဲၤဖျၢၣ်လၢအိၣ်တဖျၢၣ်ဒံးလီၤ. အဃိသတးန့ၣ် တဖျၢၣ်နာ်က့န့ၣ် တၢ်တဖျၢၣ်အံၤန့ၣ် ယတီခိၣ်ရိၣ်မဲမးနီၤ, ယကကျဲးစၢးအီၤတုၤလၢ မုၢ်တနံၤန့ၣ် ပှၤကညီဖိသ့ၣ်တဖၣ်န့ၣ် ကသ့ၣ်ညါဝဲခဲလၢာ်, ပှၤကညီဖိကိးဂၤဒဲးန့ၣ် ကသ့ၣ်ညါဝဲ, အိၣ်လၢကီၢ်မတၤဒ်လဲၣ်, ကီၢ်မတၤဒ်လဲၣ်. ယကကျဲးစၢးအီၤတုၤလၢန့ၣ်မးနီၤ, လိၣ်ဘၣ် မ့ၢ်လိၣ်ဘၣ်ရ့ဒီး ခီပညီန့ၣ် တၢ်ကရၢကရိခိၣ်နၢ်ဖဲလဲၣ်ဂ့ၤဖဲလဲၣ်ဂ့ၤနာ်က့ မ့ၢ်လီၤဘၣ်ရ့န့ၣ် ပကရ့ပှၤကိးဂၤဒဲးလီၤမးနီၤ. မ့ၢ်လီၤဘၣ်ရ့တပှၢ်တၢၢ်မး လၢတၢ်လိၣ်အဖီခိၣ်န့ၣ် ပကရ့ပှၤကိးဂၤဒဲးလီၤ. ဘၣ်မနုၤလဲၣ်, ဒ်သိးယတဲဖဲမုၢ်ကိၣ်န့ၣ် တမ့ၢ်လၢပှၤတဂၤတၢ်မၤဘၣ်, တၢ်မၤဝဲ ပတၢ်မုၢ်လၢ်ဟီဒုးလၢကကဲဘျုးလၢပှၤကညီဖိဒီတကလုာ်ညါအဂီၢ်အဃိန့ၣ် ပမၤတဂၤတသ့ဘၣ်တၢ်မၤယဲအံၤ, ပဘၣ်မၤ ခဲခဲဟီဒုး တၢ်ပစးထီၣ်သီသီဂၤဒုး ပမၤအီၤတဂၤဘၣ်စၢၤသ့လီၤမးနီၤ. ခါဆူမဲာ်ညါဟီဒုး နမၤတဂၤအီၤဒုးသ့ဘၣ်, နမ့ၢ်မၤတဂၤအီၤဒုးသ့ဒုးသ့ ဘၣ်ဆၣ်နာ်က့ အဝဲနီၣ်ဝဲန့ၣ် အလဲၤနီၣ်ယၤလဲၣ်ပတဲဒိန့ၣ် ပှၤပာ်လီၤဘု ပှၤပာ်လီၤဘုအနၢ်တကထိ, ပှၤမၢနဝံတဂၤလီၤ. အဝဲဝံ အဒိန့ၣ် မဲာ်ဆီးဒီးမုၢ်ယုၢ်, ပှၤမၢနတီလၢကါန့ၣ် တီတကး တီလၢကါန့ၣ် တီလၢစဲးကဲးပတဲဒိ, မဲာ်ဆီးဒီးမုၢ်ယုၢ်န့ၣ် တီ အဝဲကတံၢ်တၢ်ဆံလဲၣ်, ဘုတကထိန့ၣ်န့ၣ် တီလၢစဲးကဲး တီတဘျီတထဲလီၤ. မ့ၢ်တီတဂၤလီၤန့ၣ် ကတံၢ်တၢ်ဆံလဲၣ်, အခီၣ်တကထိန့ၣ် ကတံၢ်တၢ်ဖးယံာ်ညါနီၤ, အခီၣ်တကထိ, နမ့မ့ၢ်ပှၤဂၤတကထိဃီဒုန့ၣ် တခီဃီန့ၣ်လၢာ်လီၤ. ဖိသၣ်ယါန့ၣ်မး အဃိန့ၣ် တၢ်မၤလၢအမ့ၢ်ဒိၣ်အီၤလံန့ၣ် လိၣ်အီၤပှၤကညီအါလီၤ. ပှၤကညီမ့ၢ်အါဒီးမၤဝံၤချ့, ပှၤကညီမ့ၢ်အါဒီးဒိၣ်ထီၣ်ထီထီၣ်ချ့, ယဲန့ၣ်မး, မ့မ့ၢ်နကကျဲးစၢးမၤလီၤတဂၤဒီး နမၤလဲၤလူၤနာ်က့ဖဲကြၢးလီၤမး. အဃိန့ၣ် ဒုးသ့ၣ်ညါဘၣ် သမူသကိးသ့ၣ်တဖၣ်, ဂုာ်ကျဲးစၢးဆီၣ်ထွဲစၢၤ, ဂုာ်ကျဲးစၢးဟ့ၣ်ဂံၢ်ဟ့ၣ်ဘါစၢၤ, တဲဘၣ် အဝဲပမိၢ်ပပၢ်ပပုၢ်ပဝဲၢ်ပမုၢ်အဖါတံၢ်သ့ၣ်တဖၣ်နီၤ, မ့ၢ်လိၣ်ဘၣ် ဃုသ့ၣ်ညါအါထီၣ်ဘၣ်ဂၤလၢပှၤကညီကသံၣ်သ့ၣ်ဝၣ်ရှဲသ့ၣ်တဖၣ်န့ၣ် ဟဲနုာ်လီၤကွၢ်ဖဲအံၤ, ဒီးသုမ့ၢ်တနၢ်ပၢၢ်ဘၣ်ဟီဒုန့ၣ် သုကွၢ်ကသံၣ်တခါတခါ သုမ့ၢ်တနၢ်ပၢၢ်ဘၣ်ဟီဒုန့ၣ် ဟဲဆဲးကျိးတံၤကွၢ်ကဒါက့ၤသ့နီၤ. အဃိန့ၣ် တဟါညါဒုးကပာ်ပတုာ်ဖဲလီၤနီၤ ကိးဂၤဒဲး သမူသကိးသ့ၣ်တဖၣ်တၢ်ဘျုး ဟါလၢဂ့ၤကိးဂၤဒဲးလီၤနီၤ. စံးဘျုးဘၣ်သုတပြၢဘၣ်လၢသုဟဲကွၢ်တၢ်နီၤ. ဒီး share န့ၢ်ယၤယ့နီၤ အဝဲယ live တခါအံၤခဲကိာ်န့ၣ် အဝဲ share န့ၢ်ယၤလၢန Facebook ယ့နီၤ. တၢ်ဘျုးလီၤ.